နၢ်မုၣ်ဒီးဖိလံၤ, ဟဲလီၤဃုတၢ်လၢမ့ၣ်ပိာ်ကျိ. ဒီးဘၣ်တဲလဲၣ်နီၤ, အဒိ, ဟဲဃုတၢ်လၢမ့ၣ်ပိာ်ကျိဒီးနီၤ, မ့ၢ် ဟဲပှဲၤကါတခိၣ်ဒီးနီၤ. ထံၣ်အံၤဟဲဒိး, ဟဲငါထံဖိသၣ်ကၢ်ကါဒီးအံၤ, ဘၣ်ဒီးဟးလၢပှၢ်ပူၤ, လၢထံကျိပူၤယဲၢ်, ပှၤအံၤပၢ်ဒီးပှၤ, ပှၤကီၢ်ချၢပၢ်ဒီးပှၤသီၣ်လဲၤထၣ်မုၣ်တဂၤအံၤ, သီၣ်လဲၤထၣ်မုၣ်အဒိၣ်တၢ်ဂ့ၤမး, အိၣ်လၢကံၢ်မဲဟီဧါ. ကဒါယုၢ် ကဒါယုၢ်, ဝဲဆံးဆံးဒီးဖိလၢယၤဝဲ, ဒိၣ်အဂ့ၤမးလၢ်. ဒီးဘၣ်ဟံးဒၣ်ယဲၢ်, အီၣ်ဒီးစံးဒီးမ့ၤဒီး, ဘှဲဘှဲပျဲၢ်ရၢ်, အဒိ ဖီလီၤဟီယဲၢ်, ခွးမးခွး, မၤလီၤ, အံၤ ထဲနိၣ်ဒိးဟးဂ့ၤတၢ်ဒီး အဒိ, ထဲနိၣ်ဒိးဂၤ, နိၣ်ဒိးဟးဂ့ၤဂၤဒီးနီၤ, မူၤတၢ်ဒီးနီၤ, ထဲနိၣ်ဒိးယဲၢ်အံၤလၢအီစ့ယါဃုအီၣ်တဘၣ်ဘၣ်အံၤ, သ့ၣ်ခီၣ်မ့ၢ်ဒိးတရၢ်ဒိ လီၤလီၤ, ဒ့ၣ်, နဒ့ၣ်ထံၣ်လီၤဧါ, ဆါငဲဒ့ၣ်ပ့ၢ်လီၤဧါ, မတၤတဂၤဒ့ၣ်ပ့ၢ်လီၤလီၤ, ဆါငဲအဒ့ၣ်ပ့ၢ်လီၤဒီး ကါရၣ် နမ့ၢ်, နမ့ၢ်, န့ၢ်ပှဲၤဘိလီၤ, ဟဲဃုတၢ်လၢမ့ၣ်ပိာ်ကျိယဲၢ်မုာ်တၢ်, န့ၢ်ပှဲၤဘိလီၤ. လၢညါပှၤဟဲစံၣ်န့ၣ်တၢ်တီၤယဲၢ် ဒီးပှၤဟဲအိၣ်တၢ်တီၤယဲၢ်, တၢ်တီတၢ်တီၤလီၤ. န့ၣ်ထံဧါ, မမယဲၢ် ညၣ်လံၣ်ယၤ, ဖးဒိၣ်, ပှၤအံၤညၣ်ဖးဒိၣ် ညၣ်ဖးဒိၣ်. မၤတဂ့ၤနီၤ ဖိဒါ, သွံမ့ၢ်အိၣ်ဒ်တဲနၤအီၣ်တစှၤဘၣ်အံၤ. ဖိဒါ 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 အိၣ်ခိးဖဲန့ၣ်, ညၣ်န့ၣ်, အံၤ, ဖိဒါအိၣ်ဖဲန့ၣ် အိၣ်ဖဲန့ၣ်, မိၢ်ဖီညၣ်လံၣ်. ကက့ၤလီၤဒီးလၢလၢတီနီၤ. မုၢ်တလိ, ဟဲကဒိးဝဲဒၣ်ကါလံ လဲၤလီၤလၢလၢတီဒီး Mister Tomorrow. ဟဲငဲ, နအီၣ်ဝံၤအံၤ, ယိၤကိးဝဲယဲလၢတၢ်ခါအံၤ, တကျၢၤဘၣ်, ယိၤကိးဝဲတကျၢၤဘၣ်နီၤ, တၢ်ဒိးဟဲယိၤကိးဝဲလၢတကျၢၤဘၣ်နီၤ. တကျၢၤဘၣ်, တကျၢၤဘၣ်, တကျၢၤဘၣ်. က့ၤတကျၢၤဘၣ်, က့ၤတကျၢၤဘၣ်. နယုၢ်, ခွ့, လုၢ်ဧါ. န့ၣ် ကါကျၢတၢ်ဖီခိၣ်မး တတုၤဟဲလၢတၢ်ဖီခိၣ်ခိၣ်. ဒီး မ့ၢ်နဃုဝဲဒၣ်ဖဲလဲၣ်. ဟါ, မ့ၢ်ဖိကျိအံၤ, ယလၢမုၢ်, နလူၤအီၤလုၢ်ထံထံကျါန့ၣ်, နလူၤအီၤ ဒီးခီၣ်ဘၣ်ကၢ်ခံဘၣ်ကၢ်န့ၣ်, မၤတၢ်လၢတပိလၢ်လီၤ. ဟါ, မ့ၢ်ဘၣ်နဆံၣ်ဆါလၢအံၤ ဟးဆံၣ်ဆါလၢပိလၢ်န့ၣ်, နမ့ၢ်က့ၤလၢပိလၢ်န့ၣ်, နဆံၣ်ဆါန့ၣ်, ဟါ, ခ့ကူၣ်ဒီး ခဲလၢာ်ကွၢ်လၢပျီပူၤလၢလၢ်ဟီန့ၣ် ထံကျိ, ဖဲအံၤကံ, နကွၢ်မၤတုၤကွၢ်က့ၤလံ, အလံဟီ ယက့ၤ, ကဟးထီၣ်ဒီးလီၤအံၤ, ကလဲၤလီၤလၢမ့ၣ်ပိၢ်အထးကုာ်ဒီး, မ့ၣ်ပိၢ်ကျိလီၤလဲၤဖဲလီၤလဲၤလၢအထးကုာ်နီၤ, ဖိဒၣ်နဲလဲၤထီၣ်လၢကါခိၣ်ယဲန့ၣ်ဘျီ နကလီၤဘၣ်ကၠီကၠီယဲ, အံၤန့ၣ်ပစံးဒၣ်ဝဲန့ၣ်, ဖျါလၢနဒ့ၣ်ချံန့ၣ်, လဲၤလဲၤ, လဲၤလီၤ. ขอให้คุณครูนะครับที่มีผู้ในการจัดการแข่งขันหรือเป็นกรรมการนะครับ ขอให้มาเจ้าที่โต๊ะกรรมการด้วยเพื่อจะได้แก้ไขให้ถูกต้องนะครับ วิ่งตามบอลหมดเลยอะ แล้วก็มาชมมาเชียร์นะครับฟุตบอลคู่เปิดสนามเจ้าภาพอยู่ในชุดสีฟ้าครับ โรงเรียนบ้านแม่สามแยก ผู้จัดการทีมครับ ท่านผู้อำนวยการธีรวุฒิ พิสุธรรม ผู้อำนวยการโรงเรียนบ้านแม่สามแยก ประธานศูนย์เครือข่ายโรงเรียนเพื่อพัฒนาคุณภาพการศึกษาสารวินนะครับ กำลังส่งเสียงสั่งลูกทีมพบกับ ไม่มีกองเชียร์ของโรงเรียนบ้านดุงนะ แต่ปีนี้มีกองเชียร์บ้านดุงนะ ของชุดใหม่ ลงสู่สนามด้วย อีกครั้งหนึ่งนะครับ ประชาสัมพันธ์อีกครั้งหนึ่งนะครับ เพื่อไม่เป็นการเสียเวลานะครับ โรงเรียนบ้านโสมน้อยกับโรงเรียนบ้านห้วยกองต้าครับ 14 ปีหญิงครับ ลงสู่สนามด้วย แล้วก็คู่ที่หกครับ โรงเรียนบ้านคอมมูเดกับโรงเรียนบ้านห้วยกระต่ายครับ 14 ปีเรียนมาตลอดปีการศึกษา วันนี้ก็ได้สนุกสนานครับ ในเชิงตอนนี้บุญเลยยังดักได้ เลี้ยงเข้าไป ตวัดเข้ามา เข้ากลางก็ไปผ่านผู้เล่นของแม่ตะละ ยังปลุกติดที่หน้าประตู ตัดเข้ามา ไม่มีโอกาสสับไปเร็วมากนะ สำหรับผู้เล่นของแม่ตะละ ด้านหลังนี่ ตัวเล็กๆ ครับ ยังตามได้อยู่นะครับ สำหรับแม่ตะละ ถึงจะถูกปลุกหนักก็ยังไม่เสียเปรียบ ไม่เพลี่ยงพล้ำ ต่อมาไปที่ ผ่านไปเสียครับ แต่ว่า ตัวที่จะเข้าชาร์จนี่ไม่ทัน ใจกว้างเหมือนกับแม่น้ำสารวินครับ ยิงเองก็ได้ ผ่านก็ได้ แต่ด้วยความใจกว้าง ไม่ได้ผ่านให้ก็เลยไม่สำเร็จครับลูกนี้ สำหรับโรงเรียนบ้านบุญเลย ไปได้อย่างรวดเร็ว ยังได้อยู่ครับ เร็วมากนะสำหรับนักกีฬาจากแม่ตะละ มีการดึงกันครับ กรรมการวรเกียรติ จันทร์ศรีครับ จากเจ้าบ่อ ชี้ไปที่จุดตั้งแต่เป็นฟรีคิกครับ เป็นเซปักตะกร้อ วอลเลย์บอลชายหญิง เปตองนะฮะ ท่านชอบกีฬาประเภทไหน ประเภทใดก็ไปชมไปเชียร์ ไปให้กำลังใจลูกหลานของท่านนะ ตอนนี้กองเชียร์ก็มีอยู่สองโรงนะ โรงเรียนบ้านบุญเลอคะแนนนำนิดๆ นะ โรงเรียนคะแนนนำโรงเรียนบ้านแม่สามแยกนะ ใครที่จะได้รางวัลกองเชียร์ จัดชุดใหญ่มาแล้ว วันนี้สำหรับโรงเรียนบ้านบุญเลอ นำโดยคุณครูพรนิภา แก้วนำ เชียร์ครับ สนุกสนาน แล้วค่ำคืนนี้ก็จะมีสไลเดอร์ มีร้านค้า มีอาหาร ไว้บริการนักเรียนและบริการชาวบ้าน แล้วก็จะมีภาพยนตร์นะครับ จากวีภาพยนตร์ บ้านแม่สามเหลี่ยมนะ มาฉายอีกหนึ่งเรื่องนะ ตอนนี้ ฟุตบอล 10 အမ့ၢ်အ့စ့ယဲအံၤကွၢ်မနုၤ ပာ်ဒၣ်ကံကဲသးအံၤ န့ၣ် အသ့ၣ်ညါနီၢ်ဆဲးအဖိသၣ်ဒံး န့ၣ် ဃ့နီၢ်ဆဲးနၤန့ၣ် လၢနီၢ်ဆဲး နီၢ်ဆဲး တဲဝဲဒၣ် လၢနီၢ်ဆဲး ဖိဒၣ် ဒါယုၢ်လဲၤလဲၤနီၢ်ဆဲးဖုဖု န့ၣ် လဲၤဃီၤဖိခွါ ကမုၢ် ကမုၢ် ဖုအသးပှၢ်လံ အဖျီမူတဖၣ်ပၢ်အံၤ ဖုဖုဧါ လီၤငဲပၠးကၠီလံ, အသ့ၣ်ညါတၢ်နီတမံၤလၢၤဘၣ်. အမဲာ်ချံဝဲဒၣ်တၢ်ရှဲ အဝဲတဒိးန့ၣ်ဒီး သ့ၣ်ညါဖျီပှၤခါ, ဖျီပှၤခါအိၣ်လၢ ကွၢ်ကွၢ် ဟဲက့ၤဒီးလၢဖုအဟံၣ်ဒီး ဖိဒၣ်နလဲၤနီၢ်ဆဲးကိးဖုတဘူၣ်ဒီး နတဲ အတၢ်ဖျၢၣ်န့ၣ်န့ၣ် ကမံၤကါပှ့ၤဝဲန့ၣ် ပှၤဒိၣ်မူဟံၣ်လၢဖျၢၣ် ကမံၤကါပှ့ၤဝဲလၢဖျၢၣ် လဲၤထီၣ်အိၣ်လၢမုၢ်ယုၢ်ကၠီ လဲၤသ့ၣ်ညါလၢၤဘၣ် မ့ၢ်ဟဲက့ၤပှ့ၤ အိၣ်ဒၢးလၢပာ်မုၢ်နံၤလၢဟါလၢလၢ်ပာ်နီၤ တၢ်မ့ၢ်ဟဲက့ၤထီၣ်တနၢၣ်ယံၤန့ၣ် ဘၣ်မၤ လိၣ်ဘၣ် ဘၣ်မၤမီၢ်တီၢ်တုၤဒၢးလၢဘၣ်ဟီလၢမၤဒၢးလီၤ. န့ၣ် ကိးဝဲလၢတၢ်မ့ၢ်ခံန့ၣ်ဘျီ ဒ့အူ အီၣ်မ့ၤလၢဒဲမနုၤဒုး စ့ပျဲယၤ မ့ၢ်ဧါ န့ၣ် ဆါလၢဘံၣ် ကွၢ်လၢ ဒီမ့ၤအီၤန့ၣ် ပှၤအီၣ်မ့ၤလံမုၢ်ဂၤဧၢ, လၢတၢ်လူၢ်ခိၣ်ဒီး, ဟဲက့ၤကွၢ်ဖိတခါ သီၣ်ဝံၤလီၤပံာ် သီၣ်ဝံၤလီၤပံာ်, တူတူမိၢ်ဒီးအဆိယၤတဲတဲဖျိး ဒီးပှၤထံပှၤခိၣ်ဝဲဟးဝဲယ တၢ်လၢဖိန့ၣ်ယ့နီၤ, အဝံၤရၣ်အီၤ, ပအံညၣ်တၢ်ယဲၢ်မနုၤ, အဲၣ်အီၣ်န့ၣ် အီၣ်ဘဲယၤအဲၣ်, နီၢ်လဝံ, နီၢ်လဝံ, အ့ၣ်အ့ၣ်ဒီး မ့ၢ်ကဲဘီပာ်ရၣ်ဒီးန့ၣ် အီၣ်တပှၢ်ဒီး ကိၢ်ဘၣ်, အိၣ်တၢ်လီၢ်န့ၣ်ဒီး တၢ်လီၢ်န့ၣ်ဒီး နမၤဒီးနအီၣ်ဘၣ်တကဲးတကဲး, နလူဒၣ်ဝဲဒၣ်န့ၣ်မၤ, ဟီၣ်ခိၣ်ဒုးအိၣ်, ခဲလၢာ်ဒီးပှၤ, ယတ့လီၤလၢပှၤဟီၣ်ခိၣ်ဖိကမၤအီၤ, ပှၤတဝီမိၢ်နာ်က့မၤအီၤဝဲဟီၣ်ခိၣ်ပံၤ န့ၣ်, အိၣ်လီၤစ့ၢ် မ့ၢ်ထံဘၣ်ပှ့ၤဒီးဟီၣ်ခိၣ်, ဒီးမ့ၢ်အီၤဒံး, ဒီးမ့ၢ်ဒံးဧါ, မ့ၢ်ဧါ, မၤ ယၤသၢတဂၤ, ပှၤမ့ၢ်တိၢ်လီၤမုၢ်သၣ်သံတိၢ်ဒီးတိၢ်မုၢ်ဒၣ်, တဲကၠီမုၢ်သၣ် မုၢ်သၣ်လၢဒၢးခါန့ၣ်, ဆံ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 , နီၢ်ဒ်က့ၤအဖိဟဲက့ၤလီၤတဲပှၤကညီတဘၣ်တဘၣ်လၢၤဒီး, အဝဲန့ၣ် တၢ်ဒိးတၢ်လၢ်ရၣ်န့ၣ်ဝဲ, ဟဲအီၣ်မ့ၤလၢဒဲး, ဝဲလီၤဒုး, နကလဲၤဖဲလီၤလီၤကျိတခိၣ်, ဟါ, ခးအီၣ်လံဘီဧါ, လီၤပျဲပျိတခိၣ်ဝံဝဲကနၣ်ဒ်န့ၣ်, ခးလံ ခးလံ, အိၣ်လီၤဘျါအံၤအီၤ, ဝဲ စံၣ်ဖဲန့ၣ်ကပိၢ်ထီၣ်, တပိၢ်မိၢ်သီဖျါ, ဘျါအံၤတဂ့ၤလီၤဘၣ် ဘျါအံၤတဂ့ၤလီၤဘၣ်, ကွၢ်လီၤဝဲန့ၣ်, ဘျါအံၤတဂ့ၤလီၤ, ဘျါအံၤတပိၢ်ဘၣ်, ဟးဝံနၤကိၤရ့အကကဲၤထီၣ်ဝဲကီး ခးဝဲတၢ်တပိၢ်လီၤကွၢ်လီၤဝဲန့ၣ်, ယချ့န့ၣ်, ယချ့, ခးအီၣ်လံဘီဝဲ, ပိၢ်ယၤန့ၣ်ဧါ လံဘီမနၤ, တန့ၢ်အီၤ, စိကၠီဒီးတၢ်န့ၣ် ပျၢ်လီၤ, သီဖျါ, ထံထံလံမုၢ်တၢ်န့ၣ်, အကဲသးယဲလီၤ, ဘျါအံၤတပိၢ်ဝဲဟီဧါ, တံၤလီၤပာ်လီၤတဝဲ, ဘျါအံၤတအိၣ်ယၤ, တပိၢ်ဒီးတၢ်န့ၣ်, ပျဲပျိကပၤ, ဂံၢ်ဒါလၢပျဲကပၤ ပျဲကပၤ, ပျဲကပၤတခိၣ်လၢကနၣ်ဒ်ဝဲ, မၤကဒီးလၢသီခိၣ်လံဧါ, တခိၣ်လၢသီၣ်အါယၤဒီး, ဒ်, န့ၣ်ဧါ, ယီၤကၠီဒဲးခးလဲၤလိာ်ဘျီ ကၠီယဲၢ်, ထံအါဘျီလီၤပျံၤယဲၢ်မး ပျဲပျိလၢ, ကဲတၢ်ဘံ, နခးထံၣ်ယၤ, ဟါ, ခးဘူးယၤ ကဲ ပလဲၤဃုအီၣ်တၢ်ဒိတၢ်လၣ်လီၤ. နီၢ်လူဝံ, နီၢ်လူဝံ. နီၢ်လူဝံ, နံၤအီၣ်တၢ်ဒီးယၤ. တၢ်မိၣ်မံသးလံ. ဒဲးအီၣ်မတၤဒီးလဲၣ်မုၢ်ဂၤတၢ်. နီၢ်ပူၤဝ့ၤဒီး, အီၣ်ဘၣ်ဝဲလဲၣ်, အိၣ်လၢအီစထြ့လယါလံ အီၣ်ဘၣ်ဘၣ်. နဃုမးတဘၣ်ဘၣ် နဟီၣ်ပူၤဖု ပှၤဆါဝဲပူၤဒီးဘျီဘျီန့ၣ်, တဘိၣ်န့ၣ် အ့ 30, လၢ dollar န့ၣ်, dollar 30 တဲဝဲ. နီၢ်လူဝံ, နကလဲၤဖဲလဲၣ်. နီၢ်လူဝံဒဲးအီၣ်တၢ်ဒိးန့ၢ်ရၣ်လံဒီး, တၢ်ဒိးတၢ်ရၣ်ဘၣ်. အမုၢ်ကွၢ်တၢ်ဒိၣ်တၢ်, အံၤဂၤဒီးတအဲၣ်ကတိၤ, ခိၣ်လိာ်ကျိ ခိၣ်လိာ်ကျိ. ချံပနၢ် ချံပနၢ် တီပနၢ်ပှဲၤပှဲၤဒီးချံဘ့ၣ်, ချံဘ့ၣ်တီပနၢ်ပှဲၤပှဲၤန့ၣ် ထံၣ်ဘၣ်လီၤလၢ်လၢ်န့ၣ်. အမိၢ်ဖိလူကဲထီၣ်လၢကါပူၤဒီးဒ်နၤ, တၢ်မၤတပ့ၢ်လၢပှၤကျါ, အဒီနံၤကလဲၣ်, ဖဲလၢအံၤလဲၤလီၤဖဲလၢအံၤ, နလဲၤထီၣ်ဖဲလဲၣ်ပာ်လီၤအံၤ, ထံကျိပူၤ, ထံကျိဝဲလီၤ, လၢမဲာ်ဝ့ၤဒ့ဧါ, တၢ်ခါအံၤမတၤလီၤယွၤကိးဝဲ, နဃ့န့ၣ်လီၤ, နလီၤဟံၣ်ယဲ, နလီၤဟံၣ်ယဲ. နမ့ၢ်ဒီးဖိလဲၤတုၤလဲၤဒိၣ်မး ဝဲမုၢ်ဟံၣ်လံ, ဟါ, ဒိၣ်အမုၢ်ဒီး, နအိၣ်ခံဂၤလီၤ. ထီၣ်လၢဒၢးပူၤလံ, ထီၣ်လၢဒိၣ်မုၢ်ဒၢးဖးဒိၣ်ပူၤလံ. ပျး ဖိမုၣ် ဖိခွါ, န အတလီၤဂာ်အမိၢ်ပၢ်နီၢ်ဂၤလၢအဖိစဲး, ဝဲမး, ယၤမးနကွၢ်နီၣ်တဘၣ်ဧါ. အဟဲက့ၤထီၣ်ကဒါက့ၤနီၤ အခိၣ်သူမး, ခိၣ်သူထီၣ်ကနၣ်, အက့ၤဘၣ်လီၢ်လီၤယံာ်ယံာ် အအံၤမးဘၣ်လီၤတယံာ်ဒံးနီၤ တနံၣ်ခံနံၣ်နီၤ လၢအဘၣ်ဒိဝံၤ, ဘၣ်ဒိဝံၤခံနံၣ်လၢလဲၤတ့ၢ်နုာ်က့ၤအီၤန့ၣ် ခံနံၣ်တန့ၢ်ဒံးဘၣ် လိၣ်က့ၤတလါဘျဲၣ်, ဒီးမၤတီၢ်တုၤခိၣ်လၢကဘၣ်ဒီးကပဲသး တၢ်န့ၣ်ဒီးကွၢ်နဖိအပၢ်ရဲၣ်သးပၢ်အသွၣ်ခိၣ်ဖဲလဲၣ်, ဒီးပသ့ၣ်ညါလၢအတီၤ နီၣ်ဝဲလဲၣ်, နီၣ်လီၤကသးလၢတၢ်ဆါဟံၣ်ပူၤန့ၣ်နီၤ, လၢကံၢ်မဲလီၤ, လၢကံၢ်မဲ, လၢစိၤဒီး ယိယိကၠိန့ၣ်, ကၠိကၠိလၢမူ, ယိမူတဆံးက့ၤတီၤလံတဖျိထီၣ်, ခွါကလီၤတဲာ်, ဒီးအဘျါလီၤ, အက့ၤဘၣ်လီၢ်လီၤ. မုၢ်ဒီးမုၢ်ဖဲအံၤနီၤ တၢ်ပှဲၤထီၣ်က့ၤန့ၣ် တဲလၢဂ့ၤထီၣ်က့ၤထူလံ, နာ်က့လိၣ်ဒီးကသ့ၣ်တမံၤလံ နတဲပှၤအီၣ်ပှၤမၤဂ့ၤထီၣ်က့ၤခိၣ်န့ၣ် တဲဒၣ်န့ၣ် မ့ၢ်တအုၣ်လီၤဘၣ် တအဲၣ်ဝဲန့ၣ်, လၢတၢ်ဂ့ၤနီၤ လၢညါယခိၣ်သူဖးထီအံၤန့ၣ် ခိၣ်သူသူဒီးဂ့ၤ, လၢညါဝဲခဲဒ် လၢညါခိၣ်သူတုၤလၢညါယ ထီဂ့ၤ, ယစီယၤ ယမၤယသကိးစီယၤ လၢညါလီၤအဲၣ်က့ၤ, လၢလၢလၢ, ပှၤမ့ၢ်ထံၣ်နီၣ်ဝဲဒုး, ဘၣ်က့ၤကၠိပၠးနၤ တနုၤပာ်လၢတၢ်ဂီၤ, နီၢ်မုၢ်လၢတလဲၤဒံးဘၣ် ဟဲတဘျီခံဘျီဒိၣ်, အီ န့ၣ်မ့ၢ်ဂၤလဲၣ် နီၣ်က့ၤတၢ်ဖးကျါလံအံၤ, နီၣ်ထီၣ်တၢ်လံ တိၢ်ပီၣ်န့ၣ် ယမ့ၢ်နီၣ်ဝဲန့ၣ်, မၤလၢစံးအခိၣ်သးဘျဲၣ်ဟးဂီၤကဲမ့ၢ်, ခိၣ်သးဘျဲၣ်ဟးဂီၤနာ်က့တလိၣ်ဧါ, ပၢ်ဟးက့ၤတီၢ်မူဟးဃုာ်ဒီးသးထံၣ်တံၤလၢလဲၤကီၢ်ချၢဟးက့ၤ သးဟဲအိၣ်ကိးနၤဟံၣ် ဟဲဟးအိၣ်ကိးပှၤမၤလီၤပဒိၣ်တၢ်တဂ့ၤနီတကဲဒီး, အံၤမ့ၢ်အံၤတံၤတံၤဂၤအံၤ, တံၤဂၤဘၣ်မ့ၢ်တဖးတံၤ ပအဲၣ်ပှၤဒီးပသကိးဒီး, တဲတလၢတဲ, ဝဲကၠီလၢ ယၤဖဲနီလီၤ, ယၤဂၤနီၢ်မုၢ်နီလီၤ, ခဲအံၤတပီၢ်ကၢဘၣ် တပီၢ်စ့ၢ်ကီးဘၣ်ဒီး, မ့ၢ်နီၤ, တဲဘၣ်, မ့ၢ်ကွၢ်လီၤဂၤဂ့ၤဂၤန့ၣ် သ့ၣ်ညါ, ခဲအံၤတၢ်ပဒီနီတခါဘၣ်, ဘၣ်ဂၤအီၣ်မူအီၣ်မူဝံၤလံမ့ၢ်, ကဲသးမ့ၢ်, အဘၣ်ဂၤ ဟးလၢက့ၤကွၢ်သးဘၣ်အံၤဘီ, ဘီယဆိက့ဘီနီၢ်နီၢ်ဘၣ်လၢၤဘၣ် နတၢ်ပဒီဟဲကွၢ်နၤန့ၣ်, အဟဲတဘျီ, အဟဲကၠီလၢအီၣ်မ့ၤကၠီလၢကိးလၢ, တဖၣ်ဂ့ၤတကိးပူၤန့ၣ် တဟ့ၣ်လီၤယၤလၢ, ဟ့ၣ်လီၤက့ၤလၢဃံဝဲ, က့ၤဟ့ၣ်လီၤဒၣ်ဒ်ဃံ, က့ၤဖးဒၢပူၤန့ၣ်လီၤမ့ၢ်နီၤ, ပယီၤအီၣ်လီၤဘံလၢအီၣ်ကၠီ အဟဲန့ၣ်သ့ၣ်ညါ ဖဲနဟဲက့ၤတုၤဖဲမးဟဲဒံးဧါ, ယဟဲက့ၤတုၤဘျီ အဟဲ ဖဲယဆိက့ဃာ်န့ၣ် အဟဲဖဲအိၣ်ယၤတဘျီ, ကွၢ်နီၣ်ဘၣ်, ကွၢ်နီၣ်ဘၣ် အနီၣ်ထီၣ်ယဲတဲ အနံၣ်အိၣ် 20 ဝ့ၢ် 30 မ့ၢ်နီၤ, အနံၣ်အိၣ် 30 ဒ်မ့ၢ်တၢ်တပှၢ်ဒံးဘၣ်, မ့ၢ်တၢ်ယဲမ့ၢ်တၢ်ကွၢ်လၢလၢ ကွၢ်တဘၣ်နၤ ဘၣ်ကွၢ်တၢ်ဂီၤမူဖျဲးကိးမုၢ်, ဘၣ်ကွၢ်တၢ်ဂီၤမူဖျဲးကိးမုၢ်, မ့ၢ်ဘၣ်မ့ၢ်အဒ်န့ၣ်အဲၣ်လီၤတဲနီၤ ကဲကီၢ်ယခူ အဆါမဲာ်ခီလီၤ လီၤဖီခွါကၠီလၢပှၤမုၢ်တဘၣ်ဘီ, တမ့ၢ်ဃ့အဲၣ်ဆွဲန့ၣ်ကၠီ, ဃ့အဲၣ်ယၤဆိ, တတၢ်ဆိအဆါမဲာ်လီၤ, တၢ်ဘၣ်မုၢ်ခဲလၢာ်မ့ၢ်, အဃ့အဲၣ်နၤဆိဒီး တဟဲကွၢ်က့ၤနၤလဲၣ်, အဂ့ၤထီၣ်က့ၤအလါလၢအိၣ်ဒံး, ဒ်လၢဆဲးရၤန့ၣ်, ကဲအမၤကဲယိၤ, အဝဲအိၣ်လၢမဲာ်စီၤမဲာ်တၢ်နွဲ, ခဲဘျီန့ၣ် ကလဲၤထီၣ်က့ၤကၠိဒံး, ထံခံတီၤဘၣ်လဲၤမ့ၢ်ဖျိလီၤ, မ့ၢ်ဖျိလီၤသးမၤလိက့ၤဒီးမတၤနီၤ, ပရံသံ 4 နံၣ်, 4 နံၣ်မ့ၢ်ဖျိန့ၣ် ဘၣ်ကဲက့ၤသးသးတၢ်, ကဲမ့ၢ်န့ၣ်န့ၣ်မ့ၢ်, ကဲန့ၣ်က မုၢ် ဂၤလီၤကဆှၢနၤဂၤ, ဒီးကတၢ်မၤဃါဃုက့ မ့ၢ်ဘၣ်ဖးပိာ်ဖးက့ဆိကး, ဝဲဘီခိၣ်လၢခံမးဝဲဒီး, တၢ်ပညိၣ်ထီၣ်မး တၢ်ပညိၣ်ထီၣ်မးဒီးနၤပှဲၤထီၣ်တပှဲၤ, အန့ၣ်ဧါ နဘၣ်နီတမံၤ, ကွၢ်ဒိၣ်တၢ်ဂ့ၤမးမးလၢနနၢ်ဆံးဆံးကါအံၤ, ဂ့ၤမးဝါမးမး, ပညၣ်ဆူကဲ ပဆူၣ်ထီၣ်လၢဖဲအူယဲအံၤ, လၢညါတအိၣ်န့ၣ် အိၣ်မဟါမဟါယဲမးနီၤ, ဘၣ်ညၣ်ဆူလီၤတကဲး မၤမတၤဒ်လီၤ, ဟါ, အ့ၣ်ဆါန့ၣ်, စဘါ စဘါ, တုၤဝဲလၢမဲာ်ပီ စဘါ စဘါ ဂ့ၤလံ. အ့ဒီး ကူထီၣ်ဆံးကးဒိၣ်တၢ်ဂ့ၤရၣ်ဒီး, ဟဲဒိၣ်တၢ်ဂီၤ ဟဲလီၤဒိၣ်တၢ်ဂီၤ ဟဲလီၤဒိၣ်တၢ်ဂီၤ, က့ၤပၠးလၢကီၢ်ချၢန့ၣ်, မုၢ်ဂၤဒဲဟဲလီၤမုၢ်ဂၤ, လိဝဲ, ဒိၣ်ခဲလၢာ်လီၤ. တံၤဒိန့ၢ်ဝဲတၢ်ဂီၤန့ၣ်. လီၤအဲၣ်ရၣ်ဒီး လဲၤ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 ဒိတၢ်ဂီၤ, မုၢ်ဂၤမးတဘ့ၣ်လၢ်, နနူၣ်လ့န့ၣ် ညၣ်ဝါန့ၢ်ပှၤကီၢ်ချၢဒီး, ညၣ်ဝါရၣ်ဒီးန့ၣ်, မ့ၢ်လဲၤအိၣ်ဂၤလၢကီၢ်လီၤဝါကီၢ်ဘျီဒုဒၣ်အံၤ, တၢ ခံ သၢ ခီ ကဒါဘံ, ဒိလံအံၤ, ဒီဒူၣ်ဒီး အဒိအပှၢ်ဖိမုၣ်နီၢ် အဲၣ်အီၤအါကတၢၢ်မ့ၢ်နီၤ, ဖဲလဲၣ်တံတူနုပၢ်န့ၣ်, ယၤအဲၣ်အါကတၢၢ်နီၤ တဲလိာ်တၢ်မူထံသး, လဲၤမံၤအဒၢန့ၣ်, နီၢ်မုၣ်န့ၣ် အဲၣ်အီၤအါကတၢၢ်န့ၣ်, အဲၣ်အီၤဂၤလီၤလၢပၢၢ်ဖုန့ၣ် တၢ်လီၤအိၣ်ဒၢန့ၣ်, နီၢ်မုၣ်န့ၣ် အလဲၤတုၤလံမး အလဲၤတဲဂုာ်ပှၤလၢ တၢ်ဟဲတုၤလၢနအိၣ်တဲဝဲ, ဟဲထံၣ်န့ၣ်, ဟဲခါပှၤနမၤန့ၢ်နခိၣ်ဒံးဘၣ်မးတဲဝဲ, အတဲအမ့ၢ်ဟဲက့ၤတုၤန့ၣ်, အတဲယၤယဟဲမ့ၢ်တုၤန့ၣ် ဟဲတုၤလၢနအိၣ်ဒီး, ဟဲဒိးန့ၢ်တၢ်ဂီၤလီၤက့ၤပၠးသးန့ၣ်, ဟဲက့ၤယဂၤနီၤ, ဟဲက့ၤခဲမိၢ်, အိၣ်ဘျီ, တၢ်မံၤဒဲး, တၢ်ဘျုးလီၤမ့ၢ်နီၤ, တၢ်ဟုၣ်ဒၣ်မ့ၢ်နီၤ, မၢကမၢ, မၢဆှၢနၤကိၣ်ပှ့ၤဒၣ်နီၤ, ကိၣ်ပှ့ၤန့ၣ်ဟဲပှၤဒီမၢလၢအရၣ်လံအံၤ, တဘၣ်နီတမံၤဘၣ် တကဲဖိလီၤ, နီၢ်မုၣ်ဘၢထိးဝဲ ထိးလိာ်ကွဲပှၤ, နီၢ်မုၣ်ဘၢထိးဒီး, ယအိၣ်န့ၣ်အိၣ်, နီၢ်မုၣ်တဲပၠးပှၤမး, တဲဝဲနဟဲက့ၤအိၣ်ဖံသးဟဲတုၤဒီးအဝၤ, အလဲၤတုၤန့ၣ်, ဘျီဒုတဲမ့ၢ်ဟဲက့ၤဟဲက့ၤဟးတုၤလၢနအိၣ် မုၢ်တမၤမ့ၢ်ဟဲအဲၣ်အီၤတၢ်မ့ၢ်နီၤ, နမ့ၢ်ဘီၣ်လီၤလီၤ, အဘီၣ်ထီၣ်တၢ်လဲၤအိၣ်လၢန့ၣ်, တၢ်ဖဲအံၤမးပှၤဘီၣ်ပာ်စၢၤဒ်, အတံတူနုပၢ်န့ၣ်န့ၣ်မး, အအီၣ်လၢသံမးခါ, အနီၢ်ကါ, ယပၢ်န့ၣ်တအီသံးအါတက့ၢ်ဘၣ် ခဲလီၤဒဲးဒ်က့ၢ်, ယပၢ်န့ၣ် ဒီးဖီကဟါမၢ်ဒီးဟါမၢ်ဒ်အဝံယၤ, ပှၤကတဲတၢ်မ့ၢ်နီၤ တဲပှၤက့ၤခီထိၣ်နီၤ လၢကဟဲဟါယၤဒီးနီၤ, ယလဲၤ ယဟဲတဟါ, ပအိၣ်ယံၤန့ၣ် ပဟဲက့ၤတုၤဘျီဘျီ, မ့ၢ်ပသးခုက့ပနၢ်ဟူန့ၣ် ပမုၢ်ဝဲကတဲ ပအိၣ်ဃီတၢ်န့ၣ်ဒီး, မ့ၢ်န့ၣ်, လၢညါတ့အထုးဧါ ထးခိၣ်, ဘၣ်ဒိခါလၢပှၤဆါတံၢ်ကီၢ်ပူၤတလါခံလါညါ အပျ့ၤတန့ၢ်ဃိးဘၣ်ဘၣ်, အပျ့ၤချၢချၢဒီး, ခါအံၤဒီးတဲဒၣ်လီၤတံၢ်ဒီးဖးဒိၣ်ဝဲ, တဲလိထီၣ်က့ၤဒီးတိခိၣ်ဒီးနးတပၢၢ်, ဘၣ်ဒီး, လၢညါကဲဒၣ် ဘၣ်တဲတပီၢ်စံးအဂၤနီၤ, ယယပီၢ်ပှဲၤဘၣ်န့ၣ် ခဲခဲလၢနကလုၢ်အါထီၣ်ကဲဂၤ, အဂ့ၤဒိၣ်ထီၣ်ဒီးဟီန့ၣ်, အဂ့ၤကဲမွဲဝဲလဲၣ် အဂ့ၤဒိၣ်အမီၢ် နတဲဒၣ်အါထီၣ်မီၢ်, အဂ့ၤန့ၣ်, ယဒိးနၤလၢတၢ်ဝဲတဖျါနီတစဲး, မ့ၢ်ဘၣ်တသ့ၣ်ညါ, န့ၣ်, အတဖျါနီတစဲး, တဲဘၣ်တူနုပၢ်န့ၣ်ဒီးသ့ၣ်နီၣ် က့ၤ ယဘီလီၤပထံၣ်တၢ်အိၣ်တၢ်, ယအဲၣ်အီၤတၢ်တ့ၢ်ဘၣ်တ့ၢ် ယမုၢ်ကတၢၢ်ဒီးယၤ, လဲၤမံၤအဒၢဒီး, လီၤတၢ်ဒ်, လၢညါကွဲးနမီၢ်လံမီၢ်လံ, လၢညါကွဲးနမီၢ်လံကဒီး ကဲပှၤကဒီးဒ်ဆူၣ်လၢ ခါလီၤဒုးဘၣ်ကိးလၢယၤန့ၣ်ဘၣ်နီၤ, မုၢ်နီၤ, ကနီၤဧၢ, နမံၤလၢနီၢ်မုၢ်နီၤ, အိၣ်ဖျၢၣ်ဒ်နီၢ်ထံခုၣ်ဆၢ, နီၢ်ထံခုၣ်ဆၢ, မ့မ့ၢ်လၢယိၤန့ၣ် စပြၤနံၤ, စပြၤနံၤ, မ့မ့ၢ်ဂဲၤလိာ်ကွဲန့ၣ် အဲၣ်, အဲၣ်, နမံၤ, မ့ၢ်ကန့ၣ် နတကိးနၤ ကိးနၤလၢအဲၣ်န့ၣ်, နီၢ်ထံခုၣ်ဖီ, နီၢ်ထံခုၣ်ဆၢ, နီၢ်ထံခုၣ်ဆၢ, ပှၤကွၢ်အါဒိၣ်လီၤအဲၣ် ပှၤဆူၣ်န့ၣ်, နီၢ်လီၤအဲၣ်, နနီၢ်လီၤအဲၣ်န့ၣ် ပှၤကိးနီၢ်လီၤအဲၣ်န့ၣ်နီၤ, တၢ်ဘျုး ပှၤကွၢ်အါတဂ့ၤ, ထံၣ်ဘၣ်ဂၤစဲး, သ့ၣ်ဃၢၤဝံၤန့ၣ်အစုဒ့န့ၣ်, တဲစံးဒၣ်, စဲမုၢ်ဟဲအိၣ်ထီၣ်ဒၣ် ဘၣ်ဂၤဟဲတုၤဘၣ်န့ၣ် ဒီးပမ့ၢ်က့ၤလၢန့ၣ် နထိကၠိပှၤဒၣ် ပတဲဒၣ်နၤဘျီဘျီ, ယမ့ၢ်ယတဲ ယအဲၣ်ဒိးတဲဒၣ်ဒီး အဝဲယဖိဒိၣ်မုၣ်ဝဲဒီး ယကတဲဒၣ်နၤမး, ယဘၢအိၣ်ဝဲ ယကတဲ, ယကတဲယၤ, bye bye. အိၣ်လၢပှၢ်ကျါအိၣ်တဂၤဒီး မ့ၢ်ဟးအိၣ်လၢမူတကိးကျါယဲၢ်, က့ၤတၢ် က့ၤတၢ်, အိၣ်ဒီးလၢမုာ်ဧါ. လၢဒီးအိၣ်လၢန့ၣ်ခါ, ကျဲတမုာ်ဘၣ် အိၣ်တၢ်တီန့ၣ်, က့ၤထီၣ် က့ၤထီၣ် က့ၤထီၣ်. တၢ်ဖံးလဲၤဆ့ၣ်နီၤဒီဒူၣ်တဂ့ၤ, နကွၢ်ဖဲအတၢ်တကျါနီၤ, မ့ၢ်နီၤကွၢ်ဒိၣ်တၢ်ဂ့ၤရၣ်ဒီးအိၣ်လံ, hello. က့ၤလံ, bye bye. တဲဘၣ်နပၢ်န့ၣ်နီၤ ဟဲအိၣ်ကိးတုၤလံထံၣ်နၤဘၣ်ဒီး, တဲ ပှၤဟဲအိၣ်ကိးနၤ ပှၤထံၣ်နၤဘၣ်ဒီး, က့ၤလံ, bye. ပာ်လီၤဝဲတတ့ၢ်, တၢ်ကွၢ်တၢ်လီၤဘၣ်လၢဖုကၠီၤက့ၣ်ကဲးလၢတၢ်ဖုဖုဂၤအံၤ, ဖဲလဲၣ်ဂၤလဲၣ်မ့ၢ်ဒၣ်, ဖုဂၤအံၤ, ဝဲဒုး, အီၣ် ice cream လဲၤလိဧါ, ဝံယၤ, ယိၤကီၢ် ice cream လီၤ, ကီၢ်ချၢ ice cream မၤသးယဲလီၤ. တလိၣ်ယဲၢ်ဘၣ်ဒီး, ဟဲလၢဖဲလဲၣ် ကဒိန့ၣ်, နကွၢ်နဖိဒိၣ်န့ၣ်, အမိၢ်လဲၤဆါတၢ်, ဟါ, အနီၢ်ကၠၢ်, နနၢ်က့ၤဆံလဲၣ်, ဟါ, က့ၤဘၣ်ယဲ, နအိၣ်နီတမုာ်ဧါ. လဲၤလံ, ဆံၣ်တလဲၤလံ.